နံၤလၢအဂ့ၤ ဒီပုၢ်ဒီဝဲၢ်ပှၤလုၢ်ပှၤကညီကိးဂၤဒဲး, အဃိန့ၣ် တနံၤတဲစ့ၢ်ကီးဒီးဖးယံာ်လံ, အဃိန့ၣ် လၢအပူၤကွံာ် တၢ်ဖံးတၢ်မၤလၢပမၤ, ဒီးတုၤဆၢကတီၢ်ခဲအံၤန့ၣ် တၢ်လၢပမၤ မ့ၢ်ဒၣ်ဒ်လီၤလီၤလီၤ, ပမၤဒ်လီၤလီၤလီၤ, ဘၣ်ဆၣ် ပတၢ်ကစီၣ်လၢပကမၤဝဲတၢ်တအိၣ်ဘၣ်, ဒီးစရၣ်ကီၢ်ဒိၣ်လီၤဆံးဂၤဒီး အတၢ်တချုးသးဘၣ်, အဃိန့ၣ်ဒီး တၢ်ဆဲးကျိးန့ၣ်စှၤလီၤ လၢတဘၣ်နီတမံၤဧါ, အဃိန့ၣ် ဒ်တၢ်ပိာ်လၢယိၤကီၢ်, ဝဲဒၣ်ပှၤကညီလၢယိၤကီၢ်, အဃိန့ၣ် ပမူပဒါ တၢ်ဖံးအီၣ်မၤအီၣ်ဝဲကျိာ် တၢ်မၤဒၣ်လဲာ်တၢ်လီၢ်န့ၣ် ပသ့ၣ်ညါဘျဲဘျဲဘျီဘျီလီၤ, ပသ့ၣ်ညါခဲလၢာ်ခဲဆ့လီၤ. အဃိန့ၣ် လၢအပူၤကွံာ်န့ၣ်န့ၣ် ခံလါဆၢလါန့ၣ် ပမၤဒၣ်လဲာ်နီၤ, အဃိန့ၣ် ဒုးအိၣ်ဖျါထီၣ်တၢ်မၤလၢပမၤစ့ၢ်ကီး, အဃိန့ၣ်န့ၣ် ဒီပုၢ်ဒီဝဲၢ်ပှၤကညီန့ၣ် နတသ့ၣ်ညါဘၣ်, တၢ်လၢပိာ်လၢယိၤကီၢ်န့ၣ် တမ့ၢ်ဒ်ပှၤကညီလၢယိၤကီၢ်ဘၣ်, မ့ၢ်ဒၣ် ဒီပုၢ်ဝဲၢ်လၢအကဲယိၤ, အကဲယိၤန့ၣ် ဒီဒူၣ်လီၤလၢကံၢ်မဲ လၢမဲဟီၣ်စီၣ် လၢဖူလၢပၢ်န့ၣ် ဘၣ်ဘျီန့ၣ် အဲၣ်ဘၣ်ပပှၤကလုာ်ပှၤကညီ, တမ့ၢ်အဲၣ်ပှၤကလုာ်ပှၤကညီလၢယိၤကီၢ်ဘၣ်, အဲၣ်ဘၣ်ပှၤကလုာ်ပှၤကညီလၢထံလီၢ်ကီၢ်ပူၤ လၢကီၢ်သူလ့ၤ ပတဲတ့ၢ်မး, အဃိန့ၣ်န့ၣ် အတမ့ၢ်န့ၣ် ပအဲၣ်လီၤစၢ်န့ၣ်ယိၤကီၢ်ဘၣ်, အဃိန့ၣ် ဘၣ်ဆၣ်န့ၣ် ဘၣ်ဘျီန့ၣ် သ့ၣ်ညါဒၣ်လၢပမၤစ့ၢ်ကီးဒီးထံဆၢကီၢ်ဆၢ တၢ်ပုၢ်ဝဲၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်စံၣ်မံဟးဖျိးလၢတၢ်ဒုးတၢ်ယၤ တၢ်စးဝံၤလီၤဒိ တၢ်အီၣ်တိအီတိဘၣ်, အဃိန့ၣ် ပသ့ၣ်ညါလီၤ, ကဟဲဃီၤလၢယိၤကီၢ် ဒီးမံၤတအိၣ်စးတအိၣ် ဟဲဃီၤမၤကြီကြီန့ၣ် တညီဘၣ်, ကဘၣ်မၤဒီးလံာ်ဒီးကၢ် တနံၣ်န့ၣ် ပအိးထီၣ်တဘျီ တနံၣ်ပအိးထီၣ်တဘျီန့ၣ် အဃိန့ၣ်န့ၣ် ကဟဲမၤန့ၣ်ညီညီန့ၣ် တညီဘၣ်, လၢကျိၣ်လၢစ့ တၢ်လၢဘူးလၢစ့ရၣ်က့ၤ ခံခါတခါဒၣ်န့ၣ်န့ၣ် ကဟဲဃီၤကြီကြီဒီး ကဟဲဃီၤတနံၤခံနံၤက့ၤ တနံၤခံနံၤက့ၤ တၢ်မၤလိာ်မၤလဲၤတမ့ၢ်အိၣ်ဒ်န့ၣ်ဘၣ်. ဘၣ်ဆၣ် ဒီပုၢ်ဝဲၢ်လၢအိၣ်ဒီးတၢ်စူၢ်ကညီၤသးကညီၤ, အဃိန့ၣ် လၢယိၤကီၢ်န့ၣ် အကိးဝဲဒၣ်လၢ Foundation ဒ်လဲၣ် แม่ห่วงใย အကညီ แม่ห่วงใย Foundation, Foundation န့ၣ် အဃိန့ၣ် အဝဲဒၣ်အိၣ်ဒီးကရၢလၢတၢ်စူၢ်ကညီၤသးကညီၤကရၢ ကတဲဒ်လဲၣ် မိၢ်, ကတဲဒ်လဲၣ် မိၢ် အတၢ်စူၢ်ကညီၤသးကညီၤ, အဃိန့ၣ်န့ၣ် အိၣ်ဒၣ်တကရၢ ဝဲဒၣ်ဆှၢ တၢ်အီၣ်တၢ်အီန့ၣ် ဟုသး, ဟုသးန့ၣ် ဘၣ်ဘျီဆှၢဝဲန့ၣ် အထၢၣ် 200, 300, 400 ဆှၢလီၤဆူ စလဲထၣ် စလဲထၣ်ဘျီန့ၣ် ဘၣ်ဃုငါအီၤချံ, ချံန့ၣ် ချံပနၢ်မး, အဃိန့ၣ်န့ၣ် ချံတဘ့ၣ်န့ၣ်န့ၣ် ပတဲတ့ၢ်မး မ့ၢ်တုၤမုၢ်ယူၢ်နီၤ တမ့ၢ်န့ၣ်ဟုသးဘၣ်မး, တၢ်အီၣ်တၢ်အီ ဝံဘ့ၣ် တၢ်အီၣ်တၢ်အီဟုသး ယၣ်ပ့ၤပီ, အဃိန့ၣ်န့ၣ် တၢ်လီၢ်န့ၣ် ဖဲပလဲၤပူၤကွံာ် ဒါခွံ ပကိးဒါခွံနီၤ, ဒါခွံ မ့မ့ၢ်လၢယိၤကိးဒါခွံန့ၣ် ဖဲ တၢ်ဒုးကဲထီၣ်ပူၤကွံာ်န့ၣ် ဖဲပှၤကညီဒုးန့ၢ်က့ၤတၢ်လီၢ်န့ၣ် ဖဲအပူၤကွံာ် 3 နံၣ်အဘျဲၣ်န့ၣ် တတီၤဘျီန့ၣ် ကိးတၢ်စ့ထၣ်, အဃိန့ၣ် ပလဲၤဒီး โครงการแม่ห่วงใย ပလဲၤလီၤန့ၣ် လဲၤဟ့ၣ်ဘၣ်ဃးလၢတၢ်အီၣ်တၢ်အီ ဟုသးဒၣ်န့ၣ် ပနီၣ်လီၤတပူတပူတပူတဒၢတဒၢန့ၣ် အဃိန့ၣ်န့ၣ် ပဝဲဒၣ်ပှၤကညီလၢယိၤကီၢ်န့ၣ်န့ၣ် ပမၤစ့ၢ်ကီးဒ်န့ၣ် တမ့ၢ်လၢပကွၢ်ဆံးကွၢ်တလီၤပပှၤကလုာ်ပှၤကညီဘၣ်, ဒီးပှၤလၢအကဲယိၤကဲစံးစ့ဖးန့ၣ် တမ့ၢ်ကွၢ်ဆံးကွၢ်တလီၤပပှၤကလုာ်ပှၤကညီ, တုၤလၢတၢ်အဲၣ်တၢ်ကွံလၢပအိၣ်လၢယိၤကီၢ်န့ၣ် လဲၤဆှၢတုၤလၢထံလီၢ်ကီၢ်ပူၤလၢကီၢ်သူလ့ၤ ပမ့ၢ်တဲတၢ်ကတိၤလၢမး, အဃိန့ၣ် ဆၢကတီၢ်ခဲအံၤန့ၣ် ပဒုးကွၢ်က့ၤနၤလၢအဂီၢ်န့ၣ် အဃိန့ၣ် နကွၢ်က့ၤကွၢ်, အဃိန့ၣ် တမ့ၢ်လၢပအိၣ်မံခ့မံစပ့ဘၣ်, လၢပတသီတစဲး ပတမၤတၢ်ကစီၣ်န့ၣ် တမ့ၢ်ပအိၣ်မံခ့မံစပ့ဘၣ်. ဝံၤလီၤန့ၣ်န့ၣ် တနံၤဒီးတနံၤ ပတဲစကံးတဲစကီး ဘၣ်ဘျီဘျီန့ၣ်န့ၣ် ဘၣ်လၢတၢ်ဆှၢန့ၣ်န့ၣ် ဆှၢဝဲဒၣ်တုၤဖဲမုၢ်ယူၢ်န့ၣ် ဘၣ်တီလီၤဒီးဆူမုၢ်ယူၢ်ပူၤ စီၤလဲထၣ်န့ၣ် ကါတဘ့ၣ်န့ၣ်န့ၣ် ပသူအီၤက့န့ၣ် တဘၣ် 10000, 20000, ခံဘ့ၣ်သၢဘ့ၣ် တဘၣ်က့ 50000, 60000 ပငါအီၤဒီးချံ ချံပနၢ်လၢတီထီၣ်တၢ်န့ၣ် ကဖဲ စီၤလဲထၣ်လဲၤထီၣ်တုၤလၢ ဒါခွံန့ၣ် ငါဒီးချံန့ၣ် ပတီတၢ်ရၢ်န့ၣ် ဃ့ဝဲလၢ 70000, 80000 မး. အဃိန့ၣ်န့ၣ် မၤသးဒ်န့ၣ် အဃိန့ၣ် ဘၣ်ဆၣ် လၢတၢ်ဖံးတၢ်မၤလၢပဝဲဒၣ်ပှၤကလုာ်ပှၤကညီသ့ၣ်တဖၣ်န့ၣ် ပအဲၣ်လီၤကွံလီၤပသးန့ၣ် အတကတၢၢ်တကထါဘၣ်. တၢ်အဲၣ်တၢ်ကွံလၢ ကစၢ်ယွၤတ့လီၤပာ်လီၤပှၤန့ၣ် တကတၢၢ်ဘၣ်. အဃိန့ၣ် ပဘၣ်လဲၤဒ်ဆူညါပၢ် မ့ၢ်ဒ်လဲၣ်ဆၢကတီၢ်ခဲအံၤန့ၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲရၣ် ဒီးထံလီၢ်ကီၢ်ပူၤ တၢ်ကီတၢ်ခဲ ဒီးထံဆၢကီၢ်ဆၢတၢ်ကီတၢ်ခဲ လၢယိၤကီၢ်တၢ်ကီတၢ်ခဲ နကနၢ်ဟူတၢ်ကစီၣ်လီၤ. ဘၣ်ဃးလၢ ဒ်သိး ထွ့ကကိၣ်အတၢ်ဂ့ၢ်တၢ်ကျိၤန့ၣ် တုၤလၢပကးတံာ်ဃာ် ပကးတံာ်ဃာ်က့ၤကီၢ်ဆၢအကျဲအပူၤန့ၣ် မၤတသ့ဘၣ်. အဃိန့ၣ် ပဝဲဒၣ် ပအိၣ်လၢထံလီၢ်ကီၢ် ပအိၣ်လၢယိၤကီၢ်န့ၣ် ပဘၣ်ကျဲၤစ့ၢ်ကီးဒီးပဒိၣ်ပပှၢ် ပဘၣ်တဲစ့ၢ်ကီး မၤဒ်လဲၣ်ဒ်သိးဒီပုၢ်ဒီဝဲၢ်ကအီၣ်ဘၣ်အီဘၣ်န့ၣ် ပမၤ ဘၣ်ဘျီဘျီန့ၣ် တၢ်ဃုတၢ်ဃီန့ၣ်အိၣ်လံ ကါလဲၤန့ၣ်တၢ်န့ၣ် တအိၣ်ဘၣ်လံ ပဃုဃုလံတန့ၣ် ဘၣ်ဆၣ်လၢတၢ်စိၢ်တၢ်စီအကျဲပၢၢ်ထီၣ်န့ၣ် ပကလဲၤခီဃီဆူန့ၣ်ပၢ်န့ၣ် လဲၤခီတသ့န့ၣ် ဘၣ်ဘျီန့ၣ် ပကဘၣ်အိၣ်ဒီးတၢ်ရဲၣ်တၢ်ကျဲၤ တၢ်စုတၢ်ကျဲၤ, ပဘၣ်သန့ၤပသးလၢပဒိၣ်ပပှၢ် ဒ်လဲၣ်ဒ်လဲၣ် ပဘၣ်လဲၤဆဲးကျိး အဃိန့ၣ်မ့ၢ်ဒၣ်ပမူပဒါလၢပမၤ, အဃိန့ၣ်ဆၢကတီၢ်ခဲအံၤန့ၣ် ယဒုးသ့ၣ်ညါက့ၤဒီပုၢ်ဒီဝဲၢ်ပှဲၤန့ၣ် ဒီး တယံာ်ဘၣ် အိၣ်ဒံး, မ်တၢ်ရဲၣ်တၢ်ကျဲၤတၢ်ကစီၣ်အိၣ်ဒံး အဃိန့ၣ် ပမၤသ့ထီဘိလီၤ. အဃိန့ၣ်ပအိၣ်န့ၣ် တၢ်ကိၢ်တၢ်ဂီၤ တၢ်စူၤတၢ်ကၠီၤ တၢ်ဂၢၢ်တၢ်ကျံၤနာ်က့န့ၣ် ပမၤဒံးလီၤ လၢပှၤလုၢ်ပှၤကညီအဂီၢ်မး. အဃိန့ၣ် တၢ်ကစီၣ်တခါန့ၣ် ကကွၢ်ဂၤ အဃိန့ၣ် ပမၤစ့ၢ်ကီး ဒီးပှၤကလုာ်ပှၤကညီလၢယိၤကီၢ် ဒီးယိၤ အဃိန့ၣ် မ်ဒီပုၢ်ဝဲၢ် ကသ့ၣ်နီၣ်ဘၣ်ပှၤလၢတၢ်ထုကဖၣ် ဒီးတၢ်ရဲၣ်တၢ်ကျဲၤ လၢမၤစ့ၢ်ကီးတၢ်စုလီၢ်ဃုာ်မ့ၢ်စ့အကျိၤမုၢ်ဃၣ်ခါဒီး ပမၤစ့ၢ်ကီးဒ်န့ၣ်မး. တဘျုးနီၤ, ယွၤဆိၣ်ဂ့ၤနီၤ. ดูหน้าตาของพี่น้องของเรานะครับ ที่อยู่ตะกุยเนาะ ก็มารอคอยรอรับของบริจาคนะครับ ต่อไปก็ถ้าพี่น้องท่านใดมีน้ำใจ ก็แบ่งปันกันได้นะครับ ดูหน้าตาของพี่น้องของเรานะครับ ที่อยู่ตะกุยเนาะ ก็มารอคอยรอรับของบริจาคนะครับ ต่อไปก็ถ้าพี่น้องท่านใดมีน้ำใจ ก็แบ่งปันกันได้นะครับ